2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလၢလိၣ်ပှၤဒိကနၣ်တၢ်ဖိခဲလၢာ်, တနံၤအံၤ 2024 နံၣ် လါဖ့ၤဘြူၤအါရံၤ 23 သီအနံၤ လၢ R2K ကွဲၤလၢလိၣ်တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ကၠိဖိကဒဲကဒဲ ကသူၣ်ထီၣ်တၢ်ရ့လိာ်သး ကသးအိၣ်မၤလိတၢ်ဒီး ကပာ်ဖှိၣ်မၤသကိးတၢ်အါထီၣ်အဂီၢ် တၢ်မၤဝဲတၢ်ရ့လိာ်မုာ်လိာ်တၢ်ရဲၣ်တၢ်ကျဲၤအဂ့ၢ် KECD ပှၤဘၣ်မူဘၣ်ဒါစံးဝဲတၢ်ကစီၣ်, ပျံၤတဝဲၢ်ကီၢ်ရ့ၣ်အပူၤ တၢ်ဒုးသၢသီအတီၢ်ပူၤ သုးကီၣ်ကးတကပၤ သံဘၣ်ဒိအိၣ်ဝဲအါအသိး တၢ်မၤဟးဂီၤကွံာ်သိလ့ၣ် 15 ခိၣ်တၢ်ကစီၣ်ဒီး KNU တီအူကီၢ်ရ့ၣ်အပူၤ ပှၤဃ့ၢ်သုးပှၤလီၢ်အိၣ်ကမှံဖိ အိၣ်ထီၣ်တုၤတကလီၢ်ဘျဲၣ် ခီဖျိလၢတၢ်ဒုးကဲထီၣ်ကိးမုၢ်နံၤလၢအဘူးဒီးနေပြည်တော်အဃိ သုးကီၣ်ကးတကပၤ ခးလီၤကျိဖးဒိၣ်ဆူ ဒူသဝီတဖၣ်အပူၤ ကိးမုၢ်နံၤတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. အပူၤကွံာ် 2023 နံၣ် လါဒံၣ်စ့ဘၢၣ်အပူၤ စးထီၣ်လၢ 18 သီအနံၤ ဒီးတုၤလီၤလၢ 20 သီ ခံသီအတီၢ်ပူၤ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဖးအၣ် ကီၢ်ဆၣ်တၢ်ကြဲး သဝီပ့ၤတခးကၠိ တၢ်မၤဝဲကၠိဖိကၠိသရၣ်ဒီး ကၠိဖိမိၢ်ပၢ်တၢ်ရ့လိာ်မုာ်လိာ်န့ၣ်လီၤ. တၢ်မၤဝဲတၢ်ရ့လိာ်မုာ်လိာ်တၢ်ပညိၣ်တခီ ကၠိတဖျၢၣ်စုာ်စုာ် ကၠိဖိသ့ၣ်တဖၣ်ကဒဲကဒဲ ကသူၣ်ထီၣ်တၢ်ရ့လိာ်သး ကသးအိၣ်မၤလိတၢ် သရၣ်သရၣ်မုၣ်ဒီး ကၠိဖိမိၢ်ပၢ်တဖၣ် ကပာ်ဖှိၣ်မၤသကိးတၢ်အါထီၣ်အဂီၢ် တၢ်မၤဝဲတၢ်ရဲၣ်တၢ်ကျဲၤဝဲအံၤအဂ့ၢ် ကညီကူၣ်သ့ဆဲးလၤဝဲကျိ တၢ်ဆဲးကျိးဒီး တၢ်ကရၢကရိတၢ်မၤမူဒါခိၣ်စီၤသီသံၣ်စံးဝဲန့ၣ်လီၤ. တၢ်ရ့လိာ်မုာ်လိာ်တၢ်ရဲၣ်တၢ်ကျဲၤအပူၤ တၢ်မၤဝဲဖျၢၣ်ထူဖျၢၣ်ဃါ တၢ်ဃ့ၢ်ပြၢဒီး တၢ်ဂဲၤလိာ်ကွဲအဂုၤအဂၤတဖၣ် တၢ်ဟ့ၣ်တၢ်သ့ၣ်ညါနၢ်ပၢၢ် တၢ်ဆဲးတၢ်လၤတၢ်ပြၢ တၢ်ဂဲၤကလံၣ်တၢ်ပြၢ တၢ်ဖးပြၢထါသ့ၣ်တဖၣ်ပာ်ဃုာ်ဝဲအဂ့ၢ် စံးဝဲန့ၣ်လီၤ. တၢ်မၤတၢ်ရ့လိာ်မုာ်လိာ်တၢ်ရဲၣ်တၢ်ကျဲၤအပူၤ ပံးတခးကၠိဒီး ကၠိအဂၤဃိးဖျၢၣ်လၢအမ့ၢ် ဝီစဲးတီဖုၣ်ကၠိ, ကီၢ်ဖီတီဖုၣ်ကၠိ, မဲာ်တပူကၠိ, နိၣ်ဖိခံကၠိ, တကူၣ်တြီကၠိ, ကနဲဃီဝၣ်ကၠိ, နီၣ်တၢၤခံကၠိ, ကြူမရီတြီကၠိတဖၣ်န့ၣ်လီၤ. ကၠိဖိမိၢ်ပၢ်, ကၠိကမံးတံာ်, သရၣ်သရၣ်မုၣ်တဖၣ် ပာ်ဃုာ်မၤသကိးတၢ်န့ၣ်လီၤ. ကီၢ်ရ့ၣ်ကီၢ်ဆၣ် ကူၣ်သ့ပှၤဘၣ်မူဘၣ်ဒါတဖၣ် ကညီဒီကလုာ်စၢဖှိၣ်ကရၢပၢပြးပှၤဘၣ်မူဘၣ်ဒါတဖၣ် ဟဲထီၣ်ဝဲန့ၣ်လီၤ. တၢ်သိၣ်လိဒီတနံၤအတီၢ်ပူၤ ကဘီယူၤသ့ၣ်တဖၣ်ဟဲစှၤတၢ်ထီဘိန့ၣ်လီၤ. လၢတၢ်ဒုးတၢ်ယၤကဲထီၣ်လီၤတဖၣ် ကလံၤကျါတၢ်ထီၣ်ဒုးမ့ၢ်ဂ့ၤ, တၢ်ခးလီၤကျိဖးဒိၣ်မ့ၢ်ဂ့ၤ အိၣ်ဝဲဒၣ်အဃိ ကၠိဘၣ်ပတုာ်ဒီး ဘၣ်သုးလီၢ်သုးကျဲအိၣ်ဝဲအဂ့ၢ် အဝဲတဲဝဲန့ၣ်လီၤ. ကၠိတၢ်လိၣ်နီၢ်နီၢ်တခီမ့ၢ်ဝဲ တၢ်ဘံၣ်တၢ်ဘၢ တၢ်ဆဲးကျိးဆဲးကျၢဒီး ဂံၢ်ခီၣ်ထံးကူၣ်သ့တၢ်လိၣ်တဖၣ်န့ၣ်လီၤ. လၢတၢ်လိၣ်အဖီခိၣ် KECD မၤပှဲၤဝဲအိၣ်တနီၤ ဒီးကၠိဖိမိၢ်ပၢ်ဒီး လီၢ်ကဝီၤမၤပှဲၤသကိးဝဲအိၣ်တနီၤစ့ၢ်ကီးန့ၣ်လီၤ. လၢဆၢကတီၢ်ခဲအံၤ ဘၣ်ထွဲလၢတၢ်ကူၣ်ဘၣ်ကူၣ်သ့တၢ်လိၣ် အိၣ်ဝဲဒၣ်အါမးဒီး KECD ခိၣ်နၢ်တဖၣ် ဒ်တၢ်သ့အိၣ်ဒီးပှၤအသိး ပမၤလၢအဂ့ၤကတၢၢ်အဂ့ၢ် တဲဝဲန့ၣ်လီၤ. လီၢ်ကဝီၤပူၤတၢ်ကရၢကရိမ့ၢ်ဂ့ၤ, ဒီးထံဂုၤကီၢ်ဂၤတၢ်ကရၢကရိမ့ၢ်ဂ့ၤ, လၢကညီတၢ်ကူၣ်ဘၣ်ကူၣ်သ့အဂီၢ်ဒီး နီၢ်ကစၢ်တၢ်ပၢလီၤသးအဂီၢ် ပတူၢ်လိာ်မုာ်အဝဲသ့ၣ်ထီဘိလၢ ကဟဲမၤသကိးတၢ်ဒီးအီၤအဂီၢ်စ့ၢ်ကီး ကညီကူၣ်သ့ဆဲးလၤဝဲကျိ တၢ်ဆဲးကျိးဆဲးကျၢဒီး တၢ်ကရၢကရိတၢ်မၤမူဒါခိၣ် စီၤသီသံၣ်ကွဲမုာ်ဝဲန့ၣ်လီၤ. ပံးတခးကၠိတၢ်ရ့လိာ်မုာ်လိာ်တၢ်ရဲၣ်တၢ်ကျဲၤအပူၤ ကၠိဖိမုၣ်ခွါ, ကၠိဖိမိၢ်ပၢ်, သရၣ်သမါဒီး ပှၤဘၣ်မူဘၣ်ဒါခဲလၢာ်ပာ်ဖှိၣ် 496 ဂၤဟဲထီၣ်ဝဲန့ၣ်လီၤ. R2K Radio 2 Karen. KNU ကညီဒီကလုာ်စၢဖှိၣ်ကရၢ ဘျံးတဝဲၢ်ကီၢ်ရ့ၣ်အပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တီခိၣ်ရိၣ်မဲသုးပာ်ဖှိၣ်တဖၣ်ဒီး သုးကီၣ်ကးအဘၢၣ်စၢၤတၢ်ဒုးတဖၣ်လၢသၢသီအတီၢ်ပူၤ သုးကီၣ်ကးတပၤသံဒီးဘၣ်ဒိအိၣ်ဝဲအါအါဂီၢ်ဂီၢ်အသိး တၢ်မၤဟးဂီၤကွံာ်သိလ့ၣ် 15 ခိၣ်အဂ့ၢ် ဘျံးတဝဲၢ်ကီၢ်ရ့ၣ် သုးရ့ၣ် 12 သုးရ့ၣ်ခိၣ် စီၤမူဂ့ၤ တဲဘၣ် R2K န့ၣ်လီၤ. ဖဲလါဖ့ၤဘြူၤအါရံၤ 17 သီအနံၤ တၢ်ဒုးကဲထီၣ်သးတတီၤဝံၤ သုးကီၣ်ကးတပၤသံဝဲသၢဂၤဒီး မ့မ့ၢ်တၢ်ပၢၢ်ဆၢသုးပာ်ဖှိၣ်တပၤ တၢ်သံတၢ်ပှၢ်တအိၣ်ဝဲဘၣ်အဂ့ၢ် တဲဝဲန့ၣ်လီၤ. လါဖ့ၤဘြူၤအါရံၤ 19 သီအနံၤစ့ၢ်ကီး ဘၣ်တၢ်သဂီၢ်ခးလိာ်သးဒီး သုးကီၣ်ကးအသိလ့ၣ်ကျိၤလၢဟဲထီၣ်တဖၣ်ဝံၤ သုးကီၣ်ကးတပၤအသံဒီးဘၣ်ဒိအိၣ်ဝဲ 13 ဂၤန့ၣ်လီၤ. တကးဘၣ် သုးကီၣ်ကးသိလ့ၣ်ယဲၢ်ခိၣ်ဘၣ်ဒိဝဲဒီး မ့မ့ၢ်သၢခိၣ်တခီဘၣ်ဒိဒီးတၢ်သူအီၤတန့ၢ်လၢၤဘၣ်န့ၣ်လီၤ. တကးဘၣ် ဖဲလါဖ့ၤဘြူၤအါရံၤ 21 သီအနံၤ ဂီၤ 8 နၣ်ရံၣ်ဒီး 9 နၣ်ရံၣ်အဘၢၣ်စၢၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လဲၤနုာ်လီၤဒုးဝဲဖဲ ဝၣ်ကုးကတီၢ် သုးကီၣ်ကးတပၤသံဝဲခံဂၤဒီး ဘၣ်ဒိယဲၢ်ဂၤန့ၣ်လီၤ. မ့မ့ၢ် KNLA တပၤသံဝဲဃုဂၤဒီး စုကဝဲၤဃုခိၣ်စ့ၢ်ကီး ဒုၣ်ဒါတပၤမၤန့ၢ်ဝဲအဂ့ၢ်တဲဝဲန့ၣ်လီၤ. တနံၤဃီ ဖဲဟါ 4 နၣ်ရံၣ်ဒီး 5 နၣ်ရံၣ်အဘၢၣ်စၢၤကတီၢ် ဘၣ်တၢ်သဂၢၢ်ခးလိာ်သးစုာ်စုာ်ကလဲာ်ဒီး သုးကီၣ်ကးအပှၤသုးဖိတဖၣ်ဝံၤ သုးကီၣ်ကးတပၤသံဝဲ 19 ဂၤ, တၢ်မၤန့ၢ်စ့ၢ်ကီး ကျိအဒိၣ်အဆံး 34 ခိၣ်ဒီး တၢ်ဒွဲၣ်အူမၤဟးဂီၤကွံာ် သုးကီၣ်ကးသိလ့ၣ်နွံခိၣ်အဂ့ၢ်တဲဝဲန့ၣ်လီၤ. ဖဲလါဖ့ၤဘြူၤအရံၤ 21 သီအနံၤ ဘၣ်ထွဲဒီး တၢ်လဲၤခိးခးသုးကီၣ်ကးသိလ့ၣ်ကျိဖဲ ဝ့ၢ်မတါအပူၤ သုးကီၣ်ကးတပၤ သံဒီးဘၣ်ဒိအိၣ်ဝဲအဂၤ 30 ဘျဲၣ်, တၢ်မၤန့ၢ်စုကဝဲၤ 30 ဘျဲၣ်, တၢ်မၤဟးဂီၤကွံာ်သိလ့ၣ်နွံခိၣ်ဒီး တၢ်ပၢၢ်ဆၢသုးပာ်ဖှိၣ်တပၤစ့ၢ်ကီး တၢ်ဘၣ်ဒိဘၣ်ထံးအိၣ်ဝဲအဂ့ၢ် ဘျံးတဝဲၢ်ကီၢ်ရ့ၣ်နဲၣ်ရွဲၣ် ပဒိၣ်စီၤအဲၣ်နၤစ့ၢ်ကီးတဲဝဲန့ၣ်လီၤ. တၢ်လဲၤမၤဟးဂီၤ သုးကီၣ်ကးသိလ့ၣ်နွံခိၣ်ဝံၤအလီၢ်ခံ သုးကီၣ်ကးအကဘီယူၤခံခိၣ် ဟဲခးလီၤတၢ်ခံဘျီဘၣ်ဆၣ် တၢ်ပၢၢ်ဆၢသုးပာ်ဖှိၣ်တပၤ တၢ်ဘၣ်ဒိဘၣ်ထံးတအိၣ်ဝဲဘၣ်အဂ့ၢ် အဝဲတဲဝဲန့ၣ်လီၤ. ဒီးလါဖ့ၤဘြူၤအရံၤ 22 သီအနံၤစ့ၢ်ကီး ဟဲတ့ၢ်လီၤကဒီးမ့ၣ်ပိၢ်တဘျီအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သုးကီၣ်ကးအသုး 104 သုးရ့ၣ်ခိၣ် တီခိၣ်ရိၣ်မဲသိလ့ၣ်ကျိအံၤ အိၣ်ဟဲဟးထီၣ်ဝဲဒၣ်ဖဲဝ့ၢ်တဝဲၢ်ဒီး ဒ်သိးကဟဲထီၣ်ဒီသဒၢန့ၢ်ဝဲအသုးကလၢၤသၢဖျၢၣ်လၢအမ့ၢ် ဝ့ၢ်မတါသုးကလၢၤ, ကၠီၣ်မဲတီၣ်သုးကလၢၤဒီး မဲၣ်ခ့တၢ်သုးကလၢၤတဖၣ်န့ၣ်လီၤ. သုးကီၣ်ကးတပၤ ခးလီၤကျိဖးဒိၣ်ဆူဝ့ၢ်မတါပူၤဘၣ်ဆၣ် လီၢ်ကဝီၤကမျၢၢ်တဖၣ် ဃ့ၢ်ပူၤဖျဲးသးတဘျုးသီလံအဂ့ၢ် ဘၣ်ယိၣ်ဝဲလၢ တၢ်ကလဲၤထီၣ်ဒုးဝ့ၢ်မတါသုးကလၢၤအဂ့ၢ် တဲဝဲန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ဘျံးတဝဲၢ်ကီၢ်ရ့ၣ်အပူၤ ကမျၢၢ်တၢ်ဒီသဒၢသုး PDF သုးကရၢတဖၣ်အိၣ်ဝဲအဖု 80 ဘျဲၣ်ဒီး သုးဂ့ၢ်ဝီတပၤတၢ်ပာ်ဖှိၣ်မၤသကိးအိၣ်ဝဲအဂ့ၢ် စံးဝဲန့ၣ်လီၤ. ဖဲလါဖ့ၤဘြူၤအရံၤ 10 သီအနံၤ သုးကီၣ်ကးပာ်လီၤ တၢ်ဘၣ်ကဲသုးတၢ်ဘျၢအဖီခိၣ် ပှၤသးစၢ်လၢမ့ၢ်အဲၣ်ဒိးဟဲမၤသကိးတၢ်တဖၣ်ဒီး ကမျၢၢ်လၢဟဲအိၣ်ကဒုတဖၣ်မ့ၢ်အိၣ်ထီၣ်န့ၣ် တၢ်ကမၤစၢၤအီၤအဂ့ၤကတၢၢ်လၢအဂ့ၢ်စ့ၢ်ကီး သုးရ့ၣ် 12 သုးရ့ၣ်ခိၣ်စီၤမူဂ့ၤတဲဝဲန့ၣ်လီၤ. R2K Radio Tsukarai. ဖဲအပူၤကွံာ် 2023 နံၣ်ဒီး တုၤလီၤလၢလါဒံၣ်စ့ဘၢၣ်အတီၢ်ပူၤ တၢ်မၤနီၣ်ထၢဖှိၣ်စရီအဖီခိၣ် တီအူကီၢ်ရ့ၣ်အပူၤ ပှၤဃ့ၢ်သုး ပှၤလီၢ်အိၣ်ကမှံဖိအိၣ်ထီၣ်ဝဲ 60000 ဘျဲၣ်ဝံၤ မ့မ့ၢ်လၢ 2024 နံၣ်ထီၣ်သီကတီၢ် တၢ်ဒုးတၢ်ယၤတဖၣ်အါထီၣ်ဒီး တၢ်ဒုးဟီၣ်ကဝီၤလဲၤထီၣ်အဃိ တၢ်တယာ်အဖီခိၣ် ပှၤဃ့ၢ်သုးပှၤလီၢ်အိၣ်ကမှံအိၣ်ထီၣ်တုၤ 10000 ဘျဲၣ်န့ၣ်လီၤ. စးထီၣ်လၢကလံၤစိးတပၤ ကညီဝါအိၣ်တၢ်လီၢ် အဘူးဒီးန့ၣ်ပၠံၤဒီးတကပၤ တၢ်ဒုးတၢ်ယၤကဲထီၣ်သးကိးမုၢ်နံၤန့ၣ်လီၤ. တၢ်ဒုးကဲထီၣ်သးလၢအဘူးဒီးန့ၣ်ပၠံၤဒီးအဃိ သုးကီၣ်ကးတပၤ ခးလီၤကျိဖးဒိၣ် ကျိဖိတဖၣ်လၢ ကမျၢၢ်အိၣ်ဆိးလီၢ်ကျဲ ဒူသဝီသ့ၣ်တဖၣ်အပူၤအဃိ လီၢ်ကဝီၤကမျၢၢ်လၢ ဘၣ်ဃ့ၢ်မှံဟးဖျိးအိၣ်လံလၢအနံၣ်အလါအဂ့ၢ်စ့ၢ်ကီး တီအူကီၢ်ရ့ၣ်နဲၣ်ရွဲၣ်သဃဲၤ စီၤသီတူၢ်ထူစံးဝဲန့ၣ်လီၤ. ဒ်သိး တီအူကီၢ်ရ့ၣ်အပူၤ ပှၤဃ့ၢ်သုးပှၤလီၢ်အိၣ်ကမှံဖိတဖၣ်အဂီၢ် တၢ်အီၣ်တၢ်အီ တၢ်အိၣ်တၢ်ဆိးဒီး ကသံၣ်ကသီတဖၣ် လိၣ်ဘၣ်ဝဲအါအါဂီၢ်ဂီၢ်ဒီး ဂ့ၢ်ဂီၢ်အူအဂ့ၢ်တဲဝဲန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ တီအူကီၢ်ရ့ၣ် သုးက့နီၣ်ဂံၢ် 2 ဟီၣ်ကဝီၤပူၤ ဘၣ်ထွဲဒီးတၢ်ဒုးတၢ်ယၤ ဒုးယၤဂ့ၢ်ဝီတၢ်အိၣ်သးသ့ၣ်တဖၣ်တခီ သုးက့သုးရ့ၣ်တဖၣ် ကြၢးဒီးတၢ်အိၣ်သးအဖီခိၣ် ဒုးအိၣ်ထီၣ်ဝဲဒုးယၤတၢ်ရဲၣ်တၢ်ကျဲၤတကးဘၣ် တၢ်ထီၣ်ဒုးမၤန့ၢ်ဒုၣ်ဒါအသုးကလၢၤ ဒီးဒုၣ်ဒါအသုးကလၢၤတဖၣ်လၢ အိၣ်ဆီလီၤအသးဖဲဝ့ၢ်ဒိၣ်တဖၣ်အဂ့ၢ် တီအူကီၢ်ရ့ၣ်နဲၣ်ရွဲၣ်သဃဲၤ စီၤသီတူၢ်ထူတဲဝဲန့ၣ်လီၤ. ဒုၣ်ဒါသုးကလၢၤတဖၣ်အကျါ တနီၤတၢ်ဒုးဖျိးကွံာ်န့ၢ်အီၤဒီး ဒ်သိးထံဖိကီၢ်ဖိကမျၢၢ်တဖၣ် အတၢ်ဘံၣ်တၢ်ဘၢအဂီၢ် တၢ်ထီၣ်ရှဲပျီကွံာ်ဝဲတၢ်လီၢ်တၢ်ကျဲတဖၣ်န့ၣ်လီၤ. တၢ်ထီၣ်ဒုး စယဲၣ်ကၠံဝ့ၢ် ခလရ 73 သုးရ့ၣ်န့ၣ်ဘၣ်ဆၣ် တနံၤအတီၢ်ပူၤ ခီဖျိလၢသုးကီၣ်ကးကဘီယူၤတဖၣ် ဟဲခးလီၤဝဲအဘျီ 70 ဘျဲၣ်အဃိ တၢ်ဒွဲၣ်အူမၤဟးဂီၤကွံာ်သုးကလၢၤတဖၣ် တၢ်သူၣ်ထီၣ်တဖၣ်ဒီး တၢ်ပာ်ကျိချံပှာ်သးတၢ်လီၢ်တဖၣ်လီၤအသိး သုးကလၢၤတနီၤစ့ၢ်ကီး ထဲဒၣ်တၢ်ထီၣ်ဒုးမၤပျီကွံာ်အီၤဒီး တၢ်ဘၣ်ဂုၤက့ၤအခံလီၤအဂ့ၢ် တဲဝဲန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ တီအူကီၢ်ရ့ၣ် ဒီးဖးခိၣ်ကီၢ်ဆၣ်ဒီး ထီတထူၣ်ကီၢ်ဆၣ်ဟီၣ်ကဝီၤအပူၤ ဒူသဝီတဖၣ်ဒီး ကမျၢၢ်တၢ်ဖံးအီၣ်မၤအီၣ်လီၢ်ကျဲတဖၣ်အပူၤ သုးကီၣ်ကးတပၤ ခးလီၤဝဲကျိဖးဒိၣ်တဖၣ် ကိးမုၢ်နံၤကိးမုၢ်နၤအဃိ ကမျၢၢ်တၢ်ဘၣ်ဒိဘၣ်ထံး တၢ်ဖံးအီၣ်မၤအီၣ်လီၢ်ကျဲဒီး တၢ်အိၣ်ဆိးလီၢ်ကျဲတဖၣ် ဘၣ်ဟးဂူာ်ဟးဂီၤအိၣ်ဝဲအဂ့ၢ် အဝဲတဲဝဲန့ၣ်လီၤ. တီအူကီၢ်ရ့ၣ်အတၢ်မၤနီၣ်ထၢဖှိၣ်စရီအဖီခိၣ် တၢ်ထီၣ်ဒုးစယဲၣ်ကၠံဝ့ၢ်တၢ်ဒုးအပူၤ သုးမီၤစိရိၤတပၤ ဟဲခးလီၤတၢ်လၢကဘီယူၤအဃိ ကမျၢၢ်လၢအသံဒီးဘၣ်ဒိတစှၤန့ၢ်အဂၤ 30 အိၣ်ဝဲအဂ့ၢ် မ့မ့ၢ်နီၢ်နီၢ်တခီ ကအါန့ၢ်ဒံးတၢ်မၤနီၣ်စရီအဂ့ၢ် တဲဝဲန့ၣ်လီၤ. တကးဘၣ် ကတီၢ်ခဲအံၤ လိာ်သိၣ်ယၣ်ဒိၣ်တပၤ တၢ်ဒုးကဲထီၣ်သးကိးမုၢ်နံၤအဃိ သုးကီၣ်ကးတပၤ ခးလီၤကျိဖးဒိၣ်တဖၣ်ဆူ ဒူသဝီတဖၣ်အပူၤ ကိးမုၢ်နံၤဃၣ်ဃၣ်လီၤအဂ့ၢ် တဲဝဲန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ တီအူကီၢ်ရ့ၣ်အပူၤ ကၠိတနီၤတခီ ဘၣ်တၢ်ပာ်ပတုာ်ဃာ်အီၤဒီး မ့မ့ၢ်ကၠိတနီၤတခီ ဂုာ်ကျဲးစၢးအိးထီၣ်ဝဲအဂ့ၢ် စံးဝဲန့ၣ်လီၤ. လၢန့ၣ်အမဲာ်ညါ ကတီၢ်ခဲအံၤ ဇယက်ကြီးဝ့ၢ်ကမျၢၢ်လၢ 80 မျးကယၤဃၣ်ဃၣ် ဃ့ၢ်ပူၤဖျဲးအသးလံဒီး မ့မ့ၢ် 20 မျးကယၤတခီ အိၣ်ဝဲဒၣ်ဖဲသဝီကပိာ်ကပၤတဖၣ်န့ၣ်လီၤ. ပှၤလၢအက့ၤဟံးတၢ်ဖိတၢ်လံၤတဖၣ်စ့ၢ်ကီးအိၣ်ဝဲန့ၣ်လီၤ. တၢ်ထီၣ်ဒုး ဇယက်ကြီးဝ့ၢ်ဝံၤအလီၢ်ခံ တသီခံသီအတီၢ်ပူၤ ဖဲလၢကမျၢၢ်ဖိတဖၣ် စံးမှံဟးဖျိးအဆၢကတီၢ် သုးကီၣ်ကးအပှၤသုးဖိတဖၣ် လဲၤနုာ်လီၤလၢကမျၢၢ်ဟံၣ်ဃီတၢ်သူၣ်ထီၣ်တဖၣ်အပူၤဝံၤ ဟံးန့ၢ်တၢ်ဖိတၢ်လံၤ တၢ်ပီးတၢ်လီတဖၣ်အိၣ်ဝဲအသိး ဒွဲၣ်အူမၤဟးဂီၤကွံာ်တၢ်သူၣ်ထီၣ်တဖၣ်အိၣ်ဝဲအဂ့ၢ် တီအူကီၢ်ရ့ၣ်နဲၣ်ရွဲၣ်သဃဲ စီၤသီထူၣ်ထူ စံးဝဲန့ၣ်လီၤ. R2K Radio.